ထါစံးထီၣ်ပတြၢၤအယူၢ် 128 အဆၢဖိ 1 ဒီး 4, ထါစံးထီၣ်ပတြၢၤအယူၢ် 128 အဆၢဖိ 1 ဒီး 4, ပှၤသမံအတၢ်သးဝံၣ်, ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၤအသးဒ်စပံးမုၢ်လၢအသၣ်ထီၣ်တမုာ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယံးအထံးသ့ၣ်တဖၣ်အိၣ်ဝးတရံး နစီၤနီၤခိၣ်အသိးန့ၣ်လီၤ. ကွၢ်ကွၢ်, ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ပစံးဘျုးကစၢ်ယွၤဒိၣ်မး လၢပချုးန့ၢ်ကဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအနွံ, ဒီးပအိၣ်စ့ၢ်ကီးဒီးတၢ်သဘျ့ လၢပကဘူၣ်ကသိးဘါသကိးဘၣ်တၢ် လၢကိးဟါဒဲးဒ်အံၤအသိးန့ၣ်လီၤ. တဟါညါလၢတၢ်လၢယဃုထၢတၢ်ဂ့ၢ်မ့ၢ်ဝဲဒၣ် ဟံၣ်ဃီလၢအိၣ်ပှဲၤဒီးတၢ်သးခု, ဟံၣ်ဃီလၢအိၣ်ပှဲၤဒီးတၢ်သးခု, a happy home. ပသ့ၣ်ညါလၢဒီတနွံညါအံၤန့ၣ် မ့ၢ်ခရံာ်ဖိဟံၣ်ဖိဃီဖိအနွံအဃိသတးဒီး, သးအိၣ်ဟ့ၣ်ဂံၢ်ဘါဟံၣ်ဖိဃီဖိကိးဒူၣ်ဒဲး လၢကမ့ၢ်ဟံၣ်ဖိဃီဖိလၢအပှဲၤဒီးတၢ်သးခု, အပှဲၤဒီးယွၤတၢ်ဆိၣ်ဂ့ၤန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ် ပမ့ၢ်ဟံၣ်ဖိဃီဖိသ့ၣ်တဖၣ် လၢပှၤခရံာ်ဖိအဟံၣ်ဖိဃီဖိအဃိသတးဒီး, ပအိၣ်ပှဲၤဒီးတၢ်သးခု လၢတၢ်ကအိၣ်သးဒ်လဲၣ်ဒ်လဲၣ်လၢ ပတၢ်အိၣ်မူအပူၤလီၤ. ဘၣ်ဆၣ်ဒီးပသ့ၣ်ညါလၢမုၣ်ကီၤလံၢ်တဘၣ်အသးဘၣ် လၢခရံာ်ဖိဟံၣ်ဖိဃီဖိမ့ၢ်ဂ့ၤ, ဟံၣ်ဖိဃီဖိလၢအဲၣ်ယွၤပျံၤယွၤသ့ၣ်တဖၣ်န့ၣ် ကအိၣ်ဝဲဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်, ပှဲၤဒီးတၢ်သးခုဘၣ်န့ၣ်လီၤ. မုၣ်ကီၤလံၢ်တအဲၣ်စ့ၢ်ကီး, ဒီးတအဲၣ်ဒိးထံၣ်စ့ၢ်ကီးလၢခရံာ်ဖိဟံၣ်ဖိဃီဖိသ့ၣ်တဖၣ် လၢကလဲၤတၢ်လၢယွၤအကျဲဒီး ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. တအဲၣ်ဒိးဝဲလၢခရံာ်ဖိဟံၣ်ဖိဃီဖိတဖၣ်ကပာ်ကဲယူးယီၣ်ယွၤ, ဒီးဒိကနၣ်ယွၤဒီးမၤထွဲဝဲဒၣ် လၢအဝဲသ့ၣ်အတၢ်အိၣ်မူပူၤ, လၢကပှဲၤဒီးတၢ်ဃူတၢ်ဖိးတၢ်မုာ်တၢ်ခုၣ် တၢ်ဘျုးတၢ်ဖှိၣ်န့ၣ်လီၤ. လီၤဆီဒၣ်တၢ် တၢ်အိၣ်သးမၤအသး လၢမုၢ်မဆါတနံၤလၢပဝဲလၢပအိၣ်လၢထံကီၢ်တဘ့ၣ်အံၤန့ၣ်န့ၣ်, ပသ့ၣ်ညါလၢဟံၣ်ဖိဃီဖိအိၣ်ဝဲတဘျုးဟံၣ်, တဘျုးဃီ, တဘျုးဒူၣ်, လၢစံးဘျုးစံးဖှိၣ်ကစၢ်ယွၤတကဲ, တအိၣ်ဒီးတၢ်သူၣ်ခုသးခု, တအိၣ်ဒီးတၢ်သူၣ်မံသးမုာ်, ဒီးမုၣ်ကီၤလံၢ်မၤကဒံကဒါ, ဒီးမၤဝ့ၤမၤဝီၤအဝဲသ့ၣ်လၢအတၢ်စူၢ်တၢ်နာ်ယွၤန့ၣ်လီၤ. ဘၣ်ဆၣ်ဒီးစံးထီၣ်ပတြၢၤ 128 အဆၢဖိ 1 တုၤလၢ 4 န့ၣ်, တဲပှၤဒီးမၤဂၢၢ်မၤကျၢၤပှၤလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢပအိၣ်ယွၤအကျဲ, ဒီးဒိကနၣ်ယွၤ, ဒီးဖဲန့ၣ်ဒီး, ပကအိၣ်ဂၢၢ်ဆိးကျၢၤ ဒ်ခရံာ်ဖိဟံၣ်ဖိဃီဖိအသိး, ဒီးယွၤအဖိအလံၤအသိး, လၢအိၣ်ပှဲၤဒီးတၢ်သးခုန့ၣ်လီၤ. အဃိသတးဒီး လံာ်စီဆှံအဆၢစံးဝဲဒၣ်လၢ ပှၤလၢအပျံၤယွၤဒီးပိာ်ချဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. Blessed are all who fear the Lord, who walk in his way လီၤ. ပှၤလၢပိာ်ယွၤအကျဲ, ပှၤလၢအပျံၤယွၤယူးယီၣ်ယွၤသ့ၣ်တဖၣ်န့ၣ်န့ၣ် ကဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. တၢ်ကတိၤလၢကျိၤအကျိာ်လၢအတဲဝဲ blessed, တၢ်ဆိၣ်ဂ့ၤဘၣ်ဆိၣ်ဂ့ၤ, တၢ်ကတိၤအံၤန့ၣ် တၢ်စူးကါလၢမုၢ်မဆါတနံၤလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပထးခိၣ်လီၤ. ပတဲပှၤမ့ၢ် bless you, God bless you, God bless them, he is blessed, blessing to all န့ၣ်လီၤ. ဒီးတၢ်ကတိၤလၢအမ့ၢ် blessed အံၤန့ၣ်န့ၣ် အဂံၢ်ထံးန့ၣ်မ့ၢ် ဧ့ၤဘြံၤတၢ်ကတိၤ လၢအဃဲၤဝဲလၢ asher လၢအခီပညီမ့ၢ်ဒၣ် happy န့ၣ်လီၤ. အဃိသတးဒီး ဟံၣ်ဃီလၢအသူၣ်ခုသးခုန့ၣ် မ့ၢ်ဟံၣ်ဃီလၢအဘၣ်ဆိၣ်ဂ့ၤလီၤ. ဟံၣ်ဃီလၢအဘၣ်ဆိၣ်ဂ့ၤဒီးဟံၣ်ဃီလၢအသူၣ်ခုသးခုန့ၣ် မ့ၢ်ဟံၣ်ဃီလၢအပျံၤယွၤအဲၣ်ယွၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိ ဒီးပဝဲပှၤခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် ပမ့ၢ်ဟံၣ်ဖိဃီဖိလၢအပှဲၤဒီးတၢ်သးခု ဒီးပစံးလၢပမ့ၢ် a happy family န့ၣ်လီၤ. မုၢ်မဆါတနံၤအံၤ ပသ့ၣ်ညါလၢဟံၣ်ဒၢဃုဒၢအိၣ်ဝဲ, ဟံၣ်ထူၣ်ဃီထၢအိၣ်ဝဲအါမး လၢသးခုတကဲ, သးခုတန့ၢ်, လီၤဆီဒၣ်တၢ်အဝဲသ့ၣ်မ့ၢ်ဒၣ်လၢ တသ့ၣ်ညါယွၤ, တအဲၣ်ဒိးယူးယီၣ်ပာ်ကဲယွၤအဃိန့ၣ်လီၤ. အဃိသတးဒီး ဟံၣ်ဖိဃီဖိဒူၣ်ဖိထၢဖိအံၤန့ၣ်န့ၣ် ဝၤမ့ၢ်ဂ့ၤ, မါမ့ၢ်ဂ့ၤ, ဖိမ့ၢ်ဂ့ၤ, တအိၣ်ဒီးတၢ်အဲၣ်ယွၤ, ပျံၤယွၤ, ယူးယီၣ်ယွၤအဃိသတးဒီး စံးထီၣ်ပတြၢၤယွၤ သသးခုတကဲဘၣ်န့ၣ်လီၤ. ဘၣ်ဆၣ်ဒီးလၢတၢ်အဲၣ်ယွၤတၢ်ယူးယီၣ်ယွၤဒ်န့ၣ် ပမ့ၢ်တဆီၣ်လီၤပသး, ပဆီၣ်လီၤပသးမ့ၢ်တသ့ဘၣ်န့ၣ်န့ၣ် ပအဲၣ်ယွၤယူးယီၣ်ယွၤတသ့ဘၣ်. အဂ့ၢ်ဒ်လဲၣ်, ပှၤလၢအဲၣ်ယွၤယူးယီၣ်သးတဖၣ်န့ၣ် အဝဲသ့ၣ်လဲၤတၢ်ဒီးယွၤ, ဒီးလဲၤဝဲဒ်ယွၤအကျဲအသိးန့ၣ်လီၤ. အဃိသတးဒီး ပမ့မ့ၢ်ပှၤလၢအပိာ်ယ့ၣ်ၡူးခရံာ်အခံဒီးလဲၤတၢ်လၢယွၤန့ၣ် ပကမ့ၢ်ပှၤလၢအမၤတၢ်ခဲလၢာ် ဒ်ယွၤအတၢ်ဘၣ်သး, ဒ်ယွၤတ့လီၤပှၤဒီးတိာ်ပာ်တၢ်လၢ ပကမ့ၢ်ပှၤဒ်လဲၣ်ဒ်လဲၣ်, လီၤဆီဒၣ်တၢ် ပမ့ၢ်ပှၤခရံာ်ဖိတဖၣ် လၢဒ်လဲၣ်လၢတၢ်ဂ့ၢ်မနုၤတဖၣ်အဂီၢ်န့ၣ်လီၤ. အဂ့ၢ်အဃိသတးဒီး ပထံၣ်ဘၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် ခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤလၢအဲၣ်ယွၤပျံၤယွၤ ဒီးလဲၤတၢ်ဒီးယွၤတဖၣ်လီၤ. ပှၤလၢအဲၣ်ယွၤပျံၤယွၤလဲၤတၢ်ဒီးယွၤတဖၣ် အက့ၢ်အဂီၤအိၣ်ဒ်လဲၣ်. တၢတမံၤန့ၣ်န့ၣ်မ့ၢ်ဝဲဒၣ် God's presence. ပှၤသ့ၣ်တဖၣ်အံၤန့ၣ် သ့ၣ်ညါဝဲလၢယွၤအိၣ်ဒီးအီၤ, ဒီးအိၣ်ဝဲဒၣ်လၢယွၤအမဲာ်ညါလီၤ. In the presence of God. အဃိသတးဒီး ပသ့ၣ်ညါလၢပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢအိၣ်လၢယွၤအမဲာ်ညါ, ဒီးအဝဲသ့ၣ်အတၢ်အိၣ်မူန့ၣ် တအိၣ်ဘၢဘၣ်လၢယွၤအမဲာ်ညါအဃိသတးဒီး အဝဲသ့ၣ်အိၣ်မူဝဲကိးဆၢကတီၢ်ဒဲး, အိၣ်မူဝဲလၢတၢ်လီၢ်ကိးပူၤဒဲးလၢကအိၣ်ဝဲဖဲလဲၣ်ပူၤလဲၣ်န့ၣ် အိၣ်ဒီးတၢ်အဲၣ်ယွၤပျံၤယွၤ, ဒီးအိၣ်ဒီးတၢ်အဲၣ်ကစၢ်ယွၤ, ဒီးအိၣ်မူဝဲအဂ့ၤကတၢၢ် ဒ်တၢ်ဘၣ်ယွၤအသး, မ့ၢ်လၢအသ့ၣ်ညါဝဲဒၣ်လၢ အိၣ်ဝဲလၢယွၤအမဲာ်ညါ, ဒီးယွၤအိၣ်ဒီးအဝဲသ့ၣ်လီၤ. အဃိသတးဒီး ထါစံးထီၣ်ပတြၢၤအပူၤန့ၣ် တဲဝဲဒၣ်လၢ ကစၢ်ယွၤန့ၣ်အိၣ်ဒီးပှၤကညီ တုၤဒၣ်လဲာ် ပှၤကွဲးထါစံးထီၣ်ပတြၢၤ အသူၣ်အုးသးအုး အသူၣ်အ့န့သးအ့န့ လၢအစံးဝဲဒၣ် ကစၢ်ယွၤဧၢ, ယအိၣ်လၢကစၢၢ်ခိၣ် နအိၣ်ဒီးယၤ, ယအိၣ်လၢတြီလာ် နအိၣ်ဒီးယၤ, ယအိၣ်လၢတၢ်ကဆူး နထံၣ်ယၤ, ယအိၣ်လၢပီၣ်လဲၣ်ပူၤ နအိၣ်ဒီးယၤ. အဃိသတးဒီး ပသ့ၣ်ညါလၢပှၤကွဲးထါစံးထီၣ်ပတြၢၤ ပာ်ဖျါဝဲဒၣ်လီၤတံၢ်လီၤဆဲးလၢ ပအိၣ်ဒၣ်လၢယွၤအမဲာ်ညါ in God's presence လီၤ. အဃိသတးဒီး ပှၤလၢအဲၣ်ယွၤပျံၤယွၤသ့ၣ်တဖၣ် အဝဲသ့ၣ်ကျဲးစၢးအိၣ်မူဝဲတီတီလိၤလိၤ စီစီဆှံဆှံ ဘူၣ်ထီၣ်ဘါထီၣ်ယွၤဒီးအိၣ်ဒီးတၢ်တီတၢ်လိၤအဃိ အဝဲသ့ၣ်မ့ၢ်ဟံၣ်ဖိဃီဖိအဲၣ်ယွၤပျံၤယွၤ ဒီးလဲၤတၢ်လၢယွၤအမဲာ်ညါအဃိသတးဒီး အဝဲသ့ၣ်အိၣ်ပှဲၤဒီးတၢ်ဆိၣ်ဂ့ၤ ဒီးတၢ်သူၣ်ခုသးခုန့ၣ်လီၤ. တၢ်ခံမံၤတမံၤလၢဟံၣ်ဖိဃီဖိလၢ အအိၣ်ဒီးတၢ်အဲၣ်ယွၤပျံၤယွၤလဲၤတၢ်ဒီးယွၤသ့ၣ်တဖၣ်န့ၣ် မ့ၢ်ဟံၣ်ဖိဃီဖိလၢအအိၣ်ဒီးတၢ်ထုကဖၣ်လီၤ. ပသ့ၣ်ညါလၢပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ်န့ၣ် တၢ်သိၣ်တ့ၢ်လံပှၤ, ပှၤကညီဒ်သိးပကမူအသိးန့ၣ်န့ၣ် ပဘၣ်သါလီၤ. အဃိသတးဒီး ပှၤခရံာ်ဖိတဂၤကမူဝဲဒ်ပှၤခရံာ်ဖိန့ၣ် အတၢ်သါထီၣ်သါလီၤန့ၣ် မ့ၢ်တၢ်ထုကဖၣ်လီၤ. ပှၤခရံာ်ဖိအတၢ်အိၣ်မူန့ၣ် တၢ်ထုကဖၣ်မ့ၢ်တၢ်လၢအကစိာ်အဝဲသ့ၣ်, ဒီးကဟ့ၣ်စိဟ့ၣ်ကမီၤ, ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢကအိၣ်မူဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢတၢ်ထုကဖၣ်မ့ၢ်စှၤန့ၣ် ပစိကမီၤစှၤလီၤ. တၢ်ထုကဖၣ်မ့ၢ်အါန့ၣ် ပစိကမီၤအါလီၤ. တၢ်ထုကဖၣ်မ့ၢ်တအိၣ်န့ၣ် ပစိကမီၤတအိၣ်ဘၣ်န့ၣ်လီၤ. အဃိသတးဒီး ပကွၢ်ကဒါက့ၤပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤ ပအိၣ်မူ ပအိၣ်ပှဲၤဒီးတၢ်ဂံၢ်တၢ်ဘါ ပအိၣ်ဒီးတၢ်စိတၢ်ကမီၤ, ပကတိၤတၢ်ကဲ ပကတိၤတၢ်န့ၢ် ပသးခုကဲ ပဘါယွၤကဲန့ၣ် ပဒိးန့ၢ်တၢ်စိတၢ်ကမီၤ ခီဖျိလၢပအိၣ်ဒီးတၢ်ထုကဖၣ်လီၤ. အဃိသတးဒီး ဟီၣ်ခိၣ်ချၢတၢ်စိတၢ်ကမီၤလၢအဒိၣ်ကတၢၢ်အစူၢ်ကတၢၢ်န့ၣ် မ့ၢ်ဒၣ်တၢ်ထုကဖၣ်လီၤ. အဃိသတးဒီး ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢအဲၣ်ယွၤပျံၤယွၤ လဲၤတၢ်ဒီးယွၤသ့ၣ်တဖၣ်န့ၣ် အဝဲသ့ၣ်ဘၣ်ဆိၣ်ဂ့ၤဝဲ ခီဖျိလၢဟံၣ်ဖိဃီဖိအိၣ်ဒီးတၢ်ထုကဖၣ်ဆူၣ်ဆူၣ်အါအါအဃိန့ၣ်လီၤ. တၢ်ဆူညါတခါန့ၣ်မ့ၢ်ဝဲဒၣ် trust in God. ဟံၣ်ဖိဃီဖိလၢအဲၣ်ယွၤပျံၤယွၤအိၣ်ဒီးတၢ်ဆိၣ်ဂ့ၤတၢ်သူၣ်ခုသးခုန့ၣ် မ့ၢ်ပှၤသ့ၣ်တဖၣ်လၢအနာ်ယွၤ ဒီးသန့ၤအသးလၢယွၤလီၤ. ဟံၣ်ဃီလၢသန့ၤသးလၢယွၤ, ထဲအဒၣ်လၢအသန့ၤသးလၢယွၤတဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကူၣ်သ့လီၤ. တမံၤကွၢ်က့ၤစီၤၡလိၤမိၣ်, မ့ၢ်ပှၤတဂၤလၢအိၣ်ဒီးတၢ်ကူၣ်သ့, ဒီးပသ့ၣ်ညါလၢပှၤတဂၤလၢအအဲၣ်ယွၤပျံၤယွၤလီၤ. ဒီးပမ့ၢ်တဲဒီးအဝဲန့ၣ်န့ၣ် ပမ့ၢ်မၤလိဘၣ် တၢစီၤပၤန့ၣ် ပထံၣ်ဘၣ်လီၤ. အဃိသတးဒီးအဝဲဒၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢအဲၣ်ယွၤပျံၤယွၤ, ပကဲလၢအစးဘၣ်မ့ၢ်နီၤ, မ့ၢ်ပှၤတဂၤလၢအဲၣ်ယွၤပျံၤယွၤ, အဃိသတးဒီး အဝဲဒၣ်ဃ့ထုကဖၣ်တၢ်ဒီးဃ့လံာ်ကစၢ်ယွၤလၢ ကစၢ်ယွၤကဟ့ၣ်အီၤတၢ်ကူၣ်သ့သ့ၣ်ညါလီၤ. ဖဲအဝဲပာ်ဒိၣ်ကစၢ်ယွၤဒီးဃ့တၢ်ကူၣ်သ့အဃိန့ၣ် ကစၢ်ယွၤတဲအီၤဒ်အံၤ, နတဃ့နဘီနမုၢ်အနံၣ်အလါဘၣ်, နတဃ့ပှၤဂၤအသးသမူဘၣ်, နတဃ့နဒုၣ်ဒါအသးသမူဘၣ်, နဃ့တၢ်ကူၣ်သ့သ့ၣ်ညါအဃိသတးဒီး ယကဟ့ၣ်လီၤနၤတၢ်ကူၣ်သ့သ့ၣ်ညါ, ယကဟ့ၣ်လီၤနၤတၢ်ထူးတၢ်တီၤ, ယကဟ့ၣ်နၤတၢ်စိတၢ်ကမီၤ, ယကဟ့ၣ်လီၤနၤနဘီမုၢ်, ဖဲနပၢတၢ်ကတီၢ်န့ၣ် ကအိၣ်ဒီးတၢ်မၤနၢၤန့ၣ်လီၤ. အဃိသတးဒီးပထံၣ်ဘၣ်လၢစီၤၡလိၤမိၣ် အဝဲဒၣ်အတၢ်အိၣ်မူဖဲအဲၣ်ယွၤပျံၤယွၤန့ၣ် မ့ၢ်ပှၤတဂၤလၢအသန့ၤသးလၢယွၤန့ၣ် မ့ၢ်ပှၤတဂၤလၢအဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသန့ၤဒၣ်ပသးလၢကစၢ်ယွၤလီၤ. ပသ့ၣ်ညါလၢပှၤကညီအိၣ်ဒီးအပီညါသ့ၣ်တဖၣ် လၢအတၢ်ဆိကမိၣ်လၢ ကိုယ့်ကြမ္မာ ကိုယ်ဖန်တီး, ကိုယ့်ဘဝ ကိုယ်ဖန်တီး, ငါ့ကိုယ် ငါပိုင်နဲ့ ငါလုပ်ချင်သလို လုပ်လို့ရ သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအတသန့ၤသးလၢယွၤ ဒီးတနာ်ယွၤအဃိလီၤ. ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပနာ်ဒၣ်ယွၤလီၤ. ပသန့ၤပသးလၢယွၤလၢာ်လၢာ်ဆ့ဆ့အဃိသတးဒီး ပတၢ်အိၣ်မူကအိၣ်သးဒ်လဲၣ်ဒ်လဲၣ်န့ၣ် ပသ့ၣ်ညါလၢယွၤလၢပနာ်န့ၢ်အီၤန့ၣ်န့ၣ် မ့ၢ်ကစၢ်တဂၤလၢ ပသန့ၤပသးလၢအီၤသ့, ဒီးကမ့ၢ်ကစၢ်တဂၤလၢ အကပၢပှၤဆှၢပှၤ ဒ်ပနာ်အီၤအသိးန့ၣ်န့ၣ် အဝဲဒၣ်ကမၤဝဲဒၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခရံာ်ဖိဟံၣ်ဖိဃီဖိ ဒ်သိးပကအိၣ်ဒီးတၢ်သးခု ဒ်သိးပကဘၣ်ဆိၣ်ဂ့ၤန့ၣ် ပကဘၣ်မ့ၢ်ဟံၣ်ဖိဃီဖိလၢအနာ်ယွၤလၢသူၣ်ဒီဖျၢၣ်သးဒီဖျၢၣ် ဒီးသန့ၤသးလၢယွၤလၢာ်လၢာ်ဆ့ဆ့လီၤ. တမ့ၢ်လၢပတၢ်ကူၣ်သ့ ပတၢ်သ့ၣ်ညါ ပတီၢ် ပပူၤပဒါ ဒီးပလီၢ်ပလၤသ့ၣ်တဖၣ်ဘၣ်န့ၣ်လီၤ. တၢ်ဆူညါတခါန့ၣ်န့ၣ် ခရံာ်ဖိဟံၣ်ဖိဃီဖိလၢအဲၣ်ယွၤပျံၤယွၤလဲၤတၢ်ဒီးယွၤသ့ၣ်တဖၣ်န့ၣ် သးခုကဲ မ့ၢ်လၢအဝဲသ့ၣ်အဲၣ်ယွၤအဃိလီၤ. Love for God. ပသ့ၣ်ညါလၢပှၤခရံာ်ဖိခဲလၢာ်န့ၣ် အဲၣ်ယွၤ ပျံၤယွၤ ယူးယီၣ်ယွၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢ ကစၢ်ယွၤလၢအဘူၣ်ထီၣ်ဘါထီၣ်ဝဲန့ၣ်န့ၣ် မ့ၢ်ကစၢ်ယွၤလၢအအဲၣ်ဆိအဝဲသ့ၣ်လီၤ. အဝဲသ့ၣ်တလီၤအဲၣ်လီၤကွံဘၣ်, တလီၤအဲၣ်နီတစဲးဘၣ်. ဘၣ်ဆၣ်ဒီးပသ့ၣ်ညါလၢကစၢ်ယွၤအဲၣ်အီၤလီၤ. အဃိသတးဒီးပမ့ၢ်ကွၢ်က့ၤပဝဲပှၤကညီပနီၣ်ထိၣ် ပအဲၣ်ပှၤမ့ၢ်လၢပှၤလၢအလီၤအဲၣ်လီၤ. ပအဲၣ်ပှၤမ့ၢ်လၢပှၤလၢအရ့ပှၤလီၤ. ပအဲၣ်ပှၤမ့ၢ်လၢပှၤလၢအအဲၣ်ပှၤဒီးယူာ်ထီၣ်အစုတၢ်မၤစၢၤလီၤ. ပအဲၣ်ပှၤလၢအဆီၣ်လီၤသး ဒီးပမၢအီၤဒီးမၤဝဲသ့ၣ်တဖၣ်လီၤ. ပှၤလၢအမၤပှၤကၣ်လၣ်ကၣ်လၣ်, ပှၤလၢပကွၢ်တလိၤသ့ၣ်တဖၣ်န့ၣ် ပအဲၣ်တကဲဘၣ်. ပမ့မ့ၢ်ဒ်န့ၣ်ဒီး ကစၢ်ယွၤတမ့ၢ်ကအဲၣ်စ့ၢ်ကီးပှၤဘၣ်. ဘၣ်ဆၣ်ဒီးပကွၢ်ကဒါက့ၤ ပတလီၤအဲၣ်သနာ်က့န့ၣ် ကစၢ်ယွၤအဲၣ်ပှၤအဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသ့ၣ်ညါလၢကစၢ်ယွၤအဲၣ်ဆိပှၤ, ပတလီၤအဲၣ်သနာ်က့န့ၣ် ကစၢ်ယွၤအဲၣ်ပှၤ, ဟ့ၣ်လီၤအဖိခွါထဲတဂၤဧိၤ လၢဟဲလီၤလၢဟီၣ်ခိၣ်အံၤတူၢ်သံအသး လၢပဂီၢ်အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပအဲၣ်ကစၢ်ယွၤလီၤ. ပပျံၤအီၤ, ပအဲၣ်အီၤ, ဒီးခီဖျိလၢပအဲၣ်အီၤ ပပျံၤအီၤ ပအိၣ်မူဒ်အတၢ်ဘၣ်သးဒီး ပဘၣ်ဆိၣ်ဂ့ၤဝဲဒၣ်လီၤ. ပသးပှဲၤဒီးတၢ်သူၣ်ခုသးခု ခီဖျိလၢကစၢ်ယွၤအဲၣ်ပှၤလီၤ. ပသ့ၣ်ညါလီၤ ပှၤအိၣ်ခိၣ်ဖိဒၣ်လဲာ်န့ၣ် ပဖိသ့ၣ်တဖၣ်န့ၣ် မ့ၢ်သုကွၢ်ပှၤ ပၢ်ဧၢ နအဲၣ်ပှၤဧါ, နအဲၣ်ယၤန့ၣ် ပမ့ၢ်ဃဲအဲၣ်လီၤ, အဲၣ်ထဲလဲၣ်အဲၣ်သကိး, အဝဲသ့ၣ်အသးခုလီၤ. ဖိမတၤတဂၤမး တအဲၣ်ဒိးလၢအမိၢ်အပၢ်သးဟ့အီၤဘၣ်. မ့ၢ်တလီၤအဲၣ်သနာ်က့န့ၣ်န့ၣ် အဲၣ်ဝဲဒၣ်လီၤ. ပမ့ၢ်ဃဲလၢ ပဃဲလၢ ခိုင်နှင်းဝေ လူၢ်ဖိအဖိတဂၤန့ၣ် ကိးလၢအၣ်ဘျဲ အနီၤဖးလဲၣ်သ့ၣ်ဖး, ဘၣ်ဆၣ်န့ၣ်အဲၣ်ဝဲ, တလီၤအဲၣ်နီတစဲးဧိၤ, ယဲယကွၢ်တၢ်တမုာ်အဲၣ်သးဧိၤ, အနီၢ်န့ၣ်သ့ၣ်ဖးဒီးဖးလဲၣ် ယိၣ်ဆိ, ဘၣ်ဆၣ်န့ၣ် ခိုင်နှင်းဝေ ဃဲသးအဲၣ်, ဒီးဖိသၣ်ဖိတဂၤအံၤန့ၣ် ကၢ်လၢအကပၤလီၤ. အဃိသတးဒီးပကွၢ်ကဒါက့ၤ ပှၤသူၣ်ခိၣ်ဖိဒၣ်လဲာ်န့ၣ် ပှၤလၢအတလီၤအဲၣ်န့ၣ် အဲၣ်ဝဲအဃိသတးဒီး ပဝဲသ့ၣ်တဖၣ်လၢပတလီၤအဲၣ်သနာ်က့န့ၣ် ကစၢ်ယွၤမ့ၢ်အဲၣ်ပှၤန့ၣ် ပကဘၣ်အဲၣ်ကစၢ်ယွၤ, ဒီးပကဘၣ်အိၣ်မူ ဒိကနၣ်အီၤ, ဒီးဒိးန့ၢ်တၢ်အိၣ်မူလၢပှဲၤဒီးတၢ်သူၣ်ခုသးခုန့ၣ်လီၤ. ဒီးတၢ်ဆူညါတခါန့ၣ်မ့ၢ်ဝဲဒၣ် openness to the word of God. ပကဘၣ်အိၣ်ဒီးသးလၢအအိးထီၣ်အသး လၢတၢ်တူၢ်လိာ်ကစၢ်ယွၤအကလုၢ်ကထါ, ဒီးတၢ်ဒိကနၣ်ကစၢ်ယွၤန့ၣ်လီၤ. ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပနာ်ကစၢ်ယွၤ, ဒီးပဒိကနၣ်အကလုၢ်ကထါ, ဒီးလံာ်စီဆှံန့ၣ် ပတဲဝဲဒၣ်လၢကစၢ်ယွၤအကလုၢ်လီၤ. လံာ်စီဆှံန့ၣ် တၢ်ကွဲးအီၤလၢသးမုၢ်စီဆှံ, ယွၤအသးဒီးအကမူၤအကမၣ်တအိၣ်ဘၣ်န့ၣ်လီၤ. ဘၣ်ဆၣ်ဒီးပှၤစူၢ်က့ၤနာ်က့ၤတၢ်အိၣ်ဝဲတနီၤလၢဃဲဒီးလံာ်စီဆှံန့ၣ် တလၢတပှဲၤဘၣ်. မ့ၢ်လၢပှၤကညီကွဲးအဃိကမၣ်လီၤ. ဘၣ်ဆၣ်ဒီး နကွၢ်ကဒါက့ၤလံာ်စီဆှံအတၢ်အိၣ်အသးသ့ၣ်တဖၣ်အံၤဒ်န့ၣ် အကမၣ်တအိၣ်နီတဘီ. နမ့ၢ်စံးလၢကမၣ်န့ၣ်မ့ၢ်ဒၣ်နကမၣ်အဃိလီၤ. အဃိသတးဒီးပသ့ၣ်ညါလၢကစၢ်အကလုၢ်ကထါသ့ၣ်တဖၣ်အံၤန့ၣ် ပဝဲပှၤစူၢ်က့ၤနာ်က့ၤတၢ် ဖဲပဖးအီၤန့ၣ် ပအိးထီၣ်ပသး, ဒီးဟါ အဝဲအံၤန့ၣ်မ့ၢ်တၢ်ဂံၢ်တၢ်ဘါလီၤ, အဝဲန့ၣ်တၢ်နဲၣ်ကျဲလီၤ, အဝဲန့ၣ်ကစၢ်ယွၤအဲၣ်ဒိးတဲပှၤလၢပကအိၣ်မူဒ်လီၤ. ယတဲန့ၣ်ဒ် ဖးပြၢလံာ်စီဆှံတဂ့ၤ, ဖးဒိကနၣ်လံာ်စီဆှံ. အဃိန့ၣ် ပထံၣ်ဘၣ်ပှၤတနီၤနီၤဖးလံာ်စီဆှံဖျိဝဲ အဘျီ 20, 30, 50, 60 ဘျီန့ၣ်န့ၣ် မၤသးဒ်သိးပှၤစီဆှံန့ၣ်အီၤတအိၣ်. ဘၣ်ဆၣ်ဒီးပသ့ၣ်ညါလၢကစၢ်ယွၤအကလုၢ်ကထါန့ၣ်န့ၣ် ပဖးအီၤလၢပကပာ်ကဖၢလၢအသးတမ့ၢ်, ပဖးအီၤလၢပကဆီၣ်လီၤသးလၢကစၢ်ယွၤအဖီလာ်, ဒီးဒိကနၣ်ဒီးအိၣ်မူန့ၣ်လီၤ. အဃိသတးဒီးပမ့ၢ်အိၣ်ဒီးသးလၢအိးထီၣ်သးအံၤန့ၣ်န့ၣ် ကစၢ်ယွၤအကလုၢ်ကထါလၢပဖးအီၤန့ၣ် ကမ့ၢ်တၢ်နဲၣ်ကျဲဒီးပကအိၣ်မူဝဲ, ဒ်ပအိၣ်မူလၢကစၢ်ကလုၢ်ကထါတဲပှၤအသိးန့ၣ် တၢ်သးခုကအိၣ်ဝဲဒၣ်, ဒီးပကဒိးန့ၢ်ဘၣ်န့ၣ်လီၤ. တၢ်ကတၢၢ်တခါန့ၣ်န့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိလၢအဲၣ်ယွၤပျံၤယွၤသ့ၣ်တဖၣ်န့ၣ် အက့ၢ်အဂီၤလီၤဂာ်ဒ်မူခိၣ်ဘီမုၢ်လီၤ. Spiritual heaven, spiritual heaven. ပသ့ၣ်ညါလၢခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီးလီၤဆီဒၣ်တၢ်ယွၤအပှၤဂီၢ်မုၢ်, ပှၤလၢအဲၣ်ယွၤပျံၤယွၤ, ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအတၢ်ပာ်ဖှိၣ်သးအံၤန့ၣ်န့ၣ်, တၢ်တဲဝဲဒၣ်လၢပှၤစီပှၤဆှံသ့ၣ်တဖၣ်အိၣ်အလီၢ်, ဒီးပသ့ၣ်ညါလၢပှၤစီပှၤဆှံန့ၣ်န့ၣ် အိၣ်ဒၣ်လၢမူခိၣ်ဘီမုၢ်လီၤ. ပှၤစီပှၤဆှံလၢအိၣ်လၢဟီၣ်ခိၣ်အံၤန့ၣ် မ့ၢ်ပှၤစူၢ်က့ၤနာ်က့ၤတၢ်လီၤ. အဃိသတးဒီးပသ့ၣ်ညါလၢခရံာ်တၢ်အိၣ်ဖှိၣ်သ့ၣ်တဖၣ်, ပှၤခရံာ်ဖိသ့ၣ်တဖၣ်အတၢ်ပာ်ဖှိၣ်အသးအလီၢ်ဘိၣ်ကဝီၤအံၤ အကရၢကရိန့ၣ် တၢ်စံးဝဲဒၣ်လၢမူခိၣ်ဘီမုၢ်အကဒုလီၤ. The shadow of heaven. အဃိသတးဒီးပှၤခရံာ်ဖိအိၣ်ဝဲအလီၢ်သ့ၣ်တဖၣ်န့ၣ် ဘၣ်မနုၤအဃိပှၤကိးအီၤလၢမူခိၣ်ဘီမုၢ်အကဒုလဲၣ်. မူခိၣ်ဘီမုၢ်အိၣ်ဒီးတၢ်ဃူတၢ်ဖိး, တၢ်သးခု, တၢ်အဲၣ်တၢ်ကွံ, တၢ်သဘံၣ်သဘုၣ်, တၢ်သူၣ်ဟ့သးဟ့, တၢ်အ့ၣ်လိာ်ဆိးက့လိာ်သး, တၢ်ဒုၣ်ဒွဲၣ်လိာ်သးတအိၣ်ဘၣ်. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ် ခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်န့ၣ် အါတက့ၢ်ပှၤထံၣ်ဝဲလၢအိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်မၤသကိးတၢ်, အိၣ်ဒီးတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်, အိၣ်ဒီးတၢ်နၢ်ပၢၢ်လိာ်သးလၢမၤသကိးတၢ်အဃိသတးဒီး ပှၤထံၣ်ဝဲဒၣ်ဒ်မူခိၣ်ဘီမုၢ်အသိးလီၤ. အဃိသတးဒီးပသ့ၣ်ညါလၢတၢ်အိၣ်ဖှိၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်ကရၢကရိလၢအအိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်မုာ်တၢ်ခုၣ်, အိၣ်ဒီးတၢ်အဲၣ်တၢ်ကွံ, တၢ်အိၣ်လိာ်ဆိးက့လိာ်သးတအိၣ်ဘၣ်, ခီဖျိလၢယွၤပၢအီၤဒီးယွၤပၢတၢ်အလီၢ်အဃိ, ပသ့ၣ်ညါလၢဘၣ်တၢ်ကိးအီၤလၢမူခိၣ်ဘီမုၢ်လီၤ. ဖဲယသိၣ်လိ Pastoral Theology န့ၣ် ဘၣ်ဃးဒီး the kingdom of God ယွၤအဘီမုၢ်န့ၣ်န့ၣ် တၢ်တဲဝဲဒၣ်လၢယွၤအဘီမုၢ်န့ၣ် အိၣ်ထီၣ်လံ, သူၣ်ထီၣ်အသးလံ, ယွၤအဘီမုၢ်န့ၣ် ကဟဲဝဲဒၣ်လီၤ. ယွၤအဘီမုၢ်န့ၣ် အိၣ်ဝဲဒၣ်လၢပပူၤလီၤ. အဃိသတးဒီးတၢ်ကတိၤပီၣ်လီၤအသးအခံန့ၣ်န့ၣ် ပသးဒ်ဝဲဒၣ်လီၤ. ဃဲၤဝဲအိၣ်အီၤလီၤ. ဃဲၤဝဲကတအိၣ်ဒံးအီၤဘၣ်, ကဟဲအီၤလီၤ. ဃဲၤဝဲအိၣ်လၢပပူၤအီၤလီၤ. အဃိသတးဒီးတၢ်အံၤန့ၣ်န့ၣ် မ့ၢ်တၢ်စံးဆၢမ့ၢ်ဝဲဒၣ် ယွၤအဘီမုၢ်န့ၣ် မ့ၢ်ယွၤပၢတၢ်အလီၢ်လီၤ. ယွၤပၢတၢ်အလီၢ်လၢပှၤလၢအဒိးပၢသးလၢယွၤတဖၣ်န့ၣ် ယွၤအဘီမုၢ်အိၣ်ဖဲန့ၣ်လီၤ. အဃိသတးဒီးခရံာ်ဖိအိၣ်ကိးလီၢ်ဒဲးန့ၣ်န့ၣ် ပဃဲၤလၢယွၤအဘီမုၢ်တသ့ဘၣ်. ဘၣ်မနုၤလဲၣ် ခရံာ်ဖိကိးဂၤဒဲးတဒိးပၢအသးလၢကစၢ်ယွၤအဃိန့ၣ်လီၤ. အဃိသတးဒီး ပှၤဟီၣ်ခိၣ်ဖိခဲလၢာ်မ့ၢ်ဂ့ၤ ခရံာ်ဖိကိးဒံနီၢ်ဂၤဒဲး တဒိးပၢသးအဃိသတးဒီး ကစၢ်ယွၤအဘီအမုၢ်တအိၣ်ဖျါဘၣ်. အဃိသတးဒီးပသ့ၣ်ညါလၢ ဒီးပဝဲပှၤစူၢ်က့ၤနာ်က့ၤတၢ်ဖဲလဲၣ်ပူၤလဲၣ်န့ၣ်န့ၣ် တၢ်ဒိလီၤပှၤလၢမူခိၣ်ဘီမုၢ် အဃိသတးဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိန့ၣ်န့ၣ် အက့ၢ်အဂီၤအိၣ်ဝဲဒၣ်လၢ ယွၤအဘီအမုၢ်အက့ၢ်အဂီၤလီၤ. အဃိသတးဒီးပှၤလၢအဲၣ်ယွၤပျံၤယွၤသ့ၣ်တဖၣ်အတၢ်ပာ်ဖှိၣ်သးအလီၢ်န့ၣ် မ့ၢ်တၢ်စီတၢ်ဆှံအလီၢ်ဒီး မ့ၢ်မူခိၣ်ဘီမုၢ်လီၤ. ဘၣ်မနုၤလဲၣ် ပသ့ၣ်ညါလၢပအိၣ်ဝဲဒၣ်လၢ ကစၢ်ယွၤလၢအစီအဆှံ ဒီးပဘၣ်တၢ်ပၢပှၤဆှၢပှၤဆိၣ်ဂ့ၤပှၤလၢကစၢ်ယွၤလၢအစီအဆှံ လၢအအဲၣ်ပှၤအိၣ်ဒီးတၢ်တီတၢ်လိၤအဃိသတးဒီး ပဝဲဖိသ့ၣ်တဖၣ်န့ၣ် ဖဲပသ့ၣ်ညါလၢကစၢ်ယွၤအိၣ်ဒီးပှၤန့ၣ် ပကျဲးစၢးအိၣ်မူတီတီလိၤလိၤ စီစီဆှံဆှံ ဒီးတၢ်အံၤန့ၣ်န့ၣ် မ့ၢ်တၢ်ဒုးပာ်ဖျါထီၣ်ယွၤအဘီအမုၢ်န့ၣ်လီၤ. တၢ်ကတိၤလၢခံကတၢၢ်လီၤ. ခရံာ်ဖိဟံၣ်ဖိဃီဖိအနွံန့ၣ် မ့ၢ်အနွံလၢအမၤသ့ၣ်နီၣ်ပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိဟံၣ်ဖိဃီဖိကိးဒူၣ်ဒဲးလၢ ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ ဒီးပတၢ်အိၣ်မူန့ၣ် ပှဲၤဒီးတၢ်သးခုလီၤ. ဟံၣ်ဃီလၢအပျံၤယွၤ ဒီးယူးယီၣ်ပာ်ကဲယွၤတဖၣ် လဲၤတၢ်ဒီးယွၤတဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဟံၣ်ဃီအံၤအိၣ်ဒီးတၢ်သးခု, သးခုလၢကစၢ်ယွၤအပူၤ, ဒီးတဒုးသးအုးစ့ၢ်ကီးကစၢ်ယွၤဘၣ်အဃိန့ၣ်လီၤ. ဟံၣ်လၢအဘၣ်ဆိၣ်ဂ့ၤန့ၣ် ပထံၣ်ဘၣ်လၢဟံၣ်အံၤအိၣ်ပှဲၤဒီး ယွၤအတၢ်လုၢ်အီၣ်လုၢ်အီအီၤ, ယွၤအတၢ်ကတဲာ်ကတီၤတၢ်လၢအဝဲသ့ၣ်အဂီၢ်, အိၣ်ပှဲၤဒီးတၢ်အီၣ်ကူၣ်အီပှဲၤ, အိၣ်ပှဲၤဒီးတၢ်မုာ်တၢ်ဖုၣ်, တၢ်မုာ်တၢ်ပၢၤ, ဒီးမၤဝၤဖိတဖၣ် လၢအိၣ်လၢဟံၣ်ဖိဃီဖိသ့ၣ်တဖၣ်အပူၤ, မ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤ နာ်ယွၤ, ဒီးအိၣ်မူမၤလၤကပီၤယွၤန့ၣ်လီၤ. အဃိသတးဒီး ဟံၣ်ဃီဒ်အံၤအသိးန့ၣ်န့ၣ် တၢ်ကိးအီၤလၢဟံၣ်မုၣ်ဃီပၢၤ, မ့တမ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. မ့မ့ၢ်ဒ်န့ၣ်ဒီး မ့ၢ်ပဟံၣ်ဖိဃီဖိ, မ့ၢ်ဟံၣ်ဖိဃီဖိလၢအဘၣ်ဆိၣ်ဂ့ၤလံဧါ. မ့ၢ်ပဟံၣ်ဖိဃီဖိလၢအိၣ်ပှဲၤဒီးတၢ်သးခုဧါန့ၣ်န့ၣ် ပကဘၣ်ဆိကမိၣ်က့ၤဝဲဒၣ်လီၤ. ဘၣ်ဆၣ်ဒီး ပသ့ၣ်ညါလၢဟံၣ်ဖိဃီဖိလၢအဲၣ်ယွၤပျံၤယွၤသ့ၣ်တဖၣ်န့ၣ်န့ၣ် မ့ၢ်ဟံၣ်ဖိဃီဖိလၢအဘၣ်ဆိၣ်ဂ့ၤ, ဒီးဟံၣ်ဖိဃီဖိလၢအိၣ်ပှဲၤဒီးတၢ်သးခုန့ၣ်လီၤ. စံးထီၣ်ပတြၢၤ 128 အဆၢဖိ 1 စံးဝဲ, ကယဲၢ်ပှၤလၢပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. မ်ကမ့ၢ်ခရံာ်ဖိဟံၣ်ဖိဃီဖိ လၢအဲၣ်ယွၤပျံၤယွၤ, အိၣ်ပှဲၤဒီးတၢ်သးခု, အိၣ်ပှဲၤဒီးယွၤအတၢ်ဆိၣ်ဂ့ၤန့ၣ်တက့ၢ်.